ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ် အဝဲအဲၣ်ဒိးဒုးသ့ၣ်ညါသုတၢ်ကစီၣ်လၢအကိၢ်ကိၢ်လၢၤလၢၤ တၢ်ကဲထီၣ်သးဖဲတဂီၤညါအံၤ လၢတၢ်တဆိကမိၣ်ပာ်သးအပူၤလၢ အဝဲန့ၣ်ပှၤကိးဂၤဒဲး တမုၢ် တဆိကမိၣ်ပာ်သးလၢ တၢ်လီၢ်ဖဲန့ၣ်န့ၣ် တၢ်ဒုးကကဲထီၣ်လီၤ. တၢ်လီၢ်ဖဲန့ၣ်န့ၣ် တၢ်ကမၤသးဒ်န့ၣ်လီၤ. တၢ်လီၢ်ဖဲန့ၣ်န့ၣ် တၢ်ဒုးကကဲထီၣ်လၢအဝဲဒိၣ်ဒိၣ်မုၢ်မုၢ်န့ၣ် တဆိကမိၣ်ဝဲနီတမံၤဘၣ်န့ၣ် တၢ်ဒုးကဲထီၣ်အသး အဃိသတးန့ၣ်န့ၣ် တၢ်တခါန့ၣ်မ့ၢ်တၢ်လီၤကမၢကမၣ်ဖးဒိၣ် ဒီးမ့ၢ်တၢ်တခါလၢအဝဲန့ၣ် ပကဘၣ်ဆိကမိၣ်ယံာ်ယံာ်စၢၤစၢၤ အဝဲန့ၣ်တၢတခါ တၢ်ဒုးကဲထီၣ်ဝဲဒၣ် လၢကျဲလၢအဝဲန့ၣ်စးထီၣ်လၢ အမၠးဝံၤဒံးဒီးတုၤလီၤလၢကၠိၣ်ဒိ အကျဲန့ၣ်ဒီဘိန့ၣ် တၢ်ဒုးကဲထီၣ်အဂ့ၢ် တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢ KRC အတၢ်ကစီၣ်အပူၤန့ၣ်လီၤ. အဝဲ တၢတခါ ခံခါတခါန့ၣ် ယဟံးန့ၢ်လၢ ခေတ်သစ် Media အပူၤ အဝဲန့ၣ်န့ၣ် ခေတ်သစ် Media အပူၤန့ၣ် အဝဲလၢပကိးလၢ ပကတဲ NLA မ့ၢ်နီၤ National Liberation Army ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အတၢ်ဘၣ်ကွၢ်ဆၢၣ်မဲာ်ဒီး အဝဲန့ၣ် ထီၣ်မၤန့ၢ်ဝဲဒၣ်ပယီၤစခါသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢယအဲၣ်ဒိးပာ်ဖျါန့ၣ်လီၤ. အဝဲန့ၣ်န့ၣ် လၢပယီၤကျိာ်ဒုးတၢ်ကွဲးဃာ်ဝံၤလံ. နာ်က့န့ၣ် ယသ့ၣ်ညါလၢယပုၢ်ဝဲၢ်နီၢ်ကၠီလၢဟ့ၣ်ဂံၢ်ဘါယၤသ့ၣ်တဖၣ်န့ၣ် ပှၤတနီၤနီၤန့ၣ် အါတက့ၢ်ဝဲမ့ၢ်ဝဲဒၣ် ကညီဖိ, ဒီးပှၤတနီၤနီၤန့ၣ် အါတက့ၢ်မ့ၢ်ဝဲဒၣ် ပကတဲဒ်လဲၣ်, မ့ၢ်ဝဲဒၣ် ပှၤလၢအတဲကညီစှီၤကျိာ်လီၤ. အဃိသတးန့ၣ်န့ၣ် တနီၤနီၤန့ၣ် ဖးပယီၤကျိာ်တမုာ်ဘၣ်တအိၣ်, တနီၤနီၤတနၢ်ပၢၢ်ဘၣ်တအိၣ်. အဃိသတးန့ၣ် ခဲအံၤန့ၣ် ယကရှဲလ့ပာ်ဖျါထီၣ်က့ၤလၢပှၤကညီစှီၤကျိာ်န့ၣ်လီၤ. အဝဲန့ၣ်မ့ၢ်တၢ်တခါလၢအလီၤသူၣ်ပိၢ်သးဝး, အမ့ၢ်တၢ်တခါလၢအလီၤသူၣ်ပိၢ်သးဝး ဒီးအလီၤမံသူၣ်မုာ်သး လၢအဝဲန့ၣ် ကညီဖီၣ် ပကတဲလဲၣ် လၢကညီဖိလၢအဝဲန့ၣ်န့ၣ် ပကတဲသးလီၤထံသဘျ့ကီၢ်သဘျ့သ့ၣ်တဖၣ်အဂီၢ်န့ၣ်လီၤ. တၢ်ဂ့ၢ်တၢ်ကျိၤလၢယကတဲအီၤတခါန့ၣ် တဂီၤညါအံၤဖဲအဝဲန့ၣ် ဂီၤခီ 5 နၣ်ရံၣ် 6 နၣ်ရံၣ်ဖဲန့ၣ် တၢ်ဒုးကဲထီၣ်ဝဲဒၣ်လၢမၠးဝံၤဒံး ဒီးတုၤလီၤလၢအဝဲန့ၣ် ပကတဲကၠိၣ်ဒိမ့ၢ်နီၤ, တၢ်ဘၢၣ်စၢၤန့ၣ် တၢ်ဒုးကဲထီၣ်ဒီးရှီလီၤမ့ၢ်နီၤ. လၢတၢ်ဒုးကဲထီၣ်ဒံးအဃိသတးန့ၣ်န့ၣ် အဝဲပကထံၣ်ဘၣ်လၢ ဒ်သိးအဝဲ တၢ်ဒုးသ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်လီၢ်တၢ်ကျဲဒ်မ့ၢ်ဝဲဒၣ်ဖဲ သခါညီနီၤမ့ၢ်နီၤ, သခါညီနီၤ, ဒီးအဝဲန့ၣ်န့ၣ် ပကထံၣ်ဘၣ်လၢအဝဲန့ၣ် KNLA ဒီးပှၤမၤသကိးတၢ်ဖိသ့ၣ်တဖၣ်မ့ၢ် PDF ဘၣ်မ့ၢ် တၢ်မနုၤ KNDO ဘၣ် တၢ်မနုၤ ပာ်ဖှိၣ်လိာ်အသး ဒီးနုာ်လီၤဒုးဝဲဒၣ်တၢ်လၢဝ့ၢ်ပူၤ လၢသခါညီနီၤ လၢ ရဲစခန်း န့ၣ်လီၤ. ဒီးအဝဲန့ၣ်လၢနၤမဲာ်ညါန့ၣ် ပကတဲနုာ်လီၤဒုးဝဲဖဲန့ၣ်တကးဘၣ်န့ၣ် ဒုးလီၤပာ်ဃုာ်စ့ၢ်ကီးဝဲဒၣ်ဒီးခီၣ်ချ့သုးရ့ၣ် ပကကိးလၢအဝဲန့ၣ် ခြေလျင်တပ်ရင်း မ့ၢ်နီၤ, ခီၣ်ချ့သုးရ့ၣ် အဝဲန့ၣ် 25 နံၣ်ခိၣ်ငါ မ့ၢ်နီၤ, အဝဲန့ၣ်တၢ်ဒုးကဲထီၣ်ဝဲဒၣ် ဒီရှီ န့ၣ်လီၤ. အဝဲန့ၣ်မ့ၢ်ဝဲဒၣ် KNLA ဒီးအဝဲန့ၣ်န့ၣ် ဒုးလိာ်အသးဒီးအဝဲန့ၣ် စကစ ပဒိၣ်သ့ၣ်တဖၣ်န့ၣ်လီၤ. လၢအဒုးလိာ်အသးဒ်န့ၣ်အဃိသတးန့ၣ်န့ၣ် ပကထံၣ်ဘၣ်လၢ ဖဲန့ၣ်န့ၣ် ပယီၤပၢၤကီၢ်သ့ၣ်တဖၣ်န့ၣ် အတၢ်သံတၢ်ပှၢ်ဒုးတၢ်တပာ်ဖျါလီၤတံၢ်လီၤဆဲးဘၣ်, ဒီးအဝဲန့ၣ်တၢ်ဘၣ်ဒိဘၣ်ထံးစ့ၢ်ကီး တၢ်တပာ်ဖျါလီၤတံၢ်လီၤဆဲးဘၣ်. ဘၣ်ဆၣ်ဒီးတၢ်ဒုးကဲထီၣ်အဝဲန့ၣ်န့ၣ် ဘၣ်ဝဲဒၣ်ဖဲအဝဲန့ၣ် စီးပွားရေးဇုန် မ့ၢ်နီၤ, မ့ၢ်ဝဲဒၣ်တၢ်မၤမုၢ်ကျိၤဝဲၤကွာ်အဟီၣ်ကဝီၤ, ဒီးတကတီၢ်ဃီမ့ၢ်စ့ၢ်ကီးဝဲဒၣ်တၢ်လီၢ်ဖဲအဝဲန့ၣ်န့ၣ် ပကတဲ BGF သ့ၣ်တဖၣ် ထၢတၢ်ခိတၢ်သွဲအဟီၣ်ကဝီၤအပူၤ အဃိသတးန့ၣ် ပှၤနုာ်လီၤခးအီၤန့ၣ်လီၤ. ပမ့ၢ်ထံၣ်ဘၣ်လၢတၢ်ဂီၤပူၤန့ၣ် အဝဲ ပထံၣ်ဘၣ်လၢပှၤယွဲၢ်ဝဲဒၣ် ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် တုၤလီၤဝဲဒၣ်လၢ ကါကျဲမုၢ်ခိၣ် ဒီးတၢ်ဒုးတၢ်ယၤန့ၣ် ဆူၣ်ဆူၣ်ကိၢ်ကိၢ်န့ၣ်လီၤ. ဒီးဆူမဲာ်ညါန့ၣ် ကွဲးစ့ၢ်ကီးဝဲဒၣ်လၢအဝဲ KIC န့ၣ် ကွဲးစ့ၢ်ကီးဝဲဒၣ်လၢတၢ်ကဲထီၣ်သးဒ်အံၤအဃိသတးန့ၣ်န့ၣ် အဝဲပကတဲလဲၣ် လၢတၢ်ကဲထီၣ်သးဒ်အံၤအဃိသတးန့ၣ်န့ၣ် အဝဲ ပကတဲလၢတၢ်ဘၣ်ဒိဘၣ်ထံးန့ၣ် တဲလၢအအိၣ်စ့ၢ်ကီးမ့ၢ်နီၤ. ဒီးလၢတၢ်ကဲထီၣ်သးဒ်အံၤအဃိသတးန့ၣ်န့ၣ် အဝဲကဘီယူၤန့ၣ်ဟဲဝဲဒၣ်ခံဘ့ၣ် အ MiG-35 ဟဲဝဲဒၣ်ဟဲဆှၣ်တၢ်ခံဘ့ၣ် အဃိသတးန့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီ တၢ်လီၤပျံၤလီၤဖုးလၢဒူဖိသဝီဖိသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢကဲထီၣ်သးလၢမၠးဝံၤဒံး ကိၢ်ကိၢ်လၢၤလၢၤလၢတဂီၤညါအံၤဒီး တၢ်ဒုးန့ၣ် ဆဲးကဲထီၣ်သး တုၤလၢနၣ်ရံၣ် 10 နၣ်ရံၣ် တုၤလၢခဲအံၤန့ၣ် မ့ၢ်ကကဲထီၣ်ဒ်လိာ်သးဒီး ပှၤတသ့ၣ်ညါလီၤတံၢ်လီၤဆဲးဘၣ် ပှၤတကွဲးဖျါဒံးဘၣ်နီၤ. တၢ်ဘၣ်ဒိဘၣ်ထံးဒုးဆိကမိၣ်သးကအိၣ်လီၤ. ယထံၣ်လၢပှၤဒွဲၣ်ဝဲဒၣ်န့ၣ် ခုၣ်ထီၣ်လံထီၣ်ကယၤမးနီၤ. ဒီးဆူမဲာ်ညါတဂ့ၤလၢကၠိၣ်ဒိတပၤ ကၠိၣ်ဒိတၢ်ဘၢၣ်စၢၤသ့ၣ်တဖၣ်ဒုးကဲထီၣ်ဒီး ရှီလီၤမးနီၤ. ကၠိၣ်ဒိစ့ၢ်ကီးန့ၣ် အဝဲလၢပၢၤကီၢ်အိၣ်တၢ်လီၢ်န့ၣ် ပှၤနုာ်လီၤခးဝဲ ဒီးအဝဲန့ၣ်ဖဲန့ၣ်စ့ၢ်ကီးန့ၣ် ခီၣ်ချ့သုးရ့ၣ် လၢအမ့ၢ်ဝဲဒၣ် 546 မးနီၤ, 546 အဝဲန့ၣ် 546 ငါလ့ဆီန့ၣ် အိၣ်ဝဲဒၣ်တၢ်လီၢ်ဖဲန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ပကွၢ်က့ၤလၢတၢ်ဒုးတၢ်ယၤကဲထီၣ်ဒ်အံၤအသိးန့ၣ် အဝဲမ့ၢ်စ့ၢ်ကီးတၢ်တခါလၢ အဝဲန့ၣ် ပကတဲလဲၣ် မ့ၢ်စ့ၢ်ကီးတၢ်တခါလၢ အဝဲန့ၣ် ဒီးတၢ်ကွဲးအပူၤန့ၣ် တဲဒၣ်လၢ အရှဟဝံန့ၣ် ကျဲဟးဂီၤဒီဒူၣ်မ့ၢ်နီၤ, ကျဲဟးဂီၤဒီဒူၣ်, အဃိသတးန့ၣ် ကျဲလၢစီးပွားရေးဇုန် လၢအဟးလီၤလၢယိၤကီၢ်ဒီးလဲၤလီၤဆူ အဖးအါမ့ၢ်ဂ့ၤ မီၣ်လမံၤကျဲဝဲန့ၣ်န့ၣ် တၢ်ပ့းကွံာ်အီၤန့ၣ်လီၤ. အဝဲန့ၣ် မ့ၢ်စ့ၢ်ကီး KIC တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. အလီၢ်ဖဲအဝဲန့ၣ်န့ၣ် ပှၤထၢဝဲဒၣ်တၢ်ခူတၢ်သွဲ ပှၤထၢကျိၣ်ထၢစ့အလီၢ်န့ၣ်ဒီး ပှၤလဲၤနုာ်လီၤခးဝဲဒၣ်န့ၣ်လီၤ. တၢ်ဒုးတဝီညါအံၤန့ၣ် တဲဝဲဒၣ်လၢတမ့ၢ်လၢထံဖိကီၢ်ဖိပာ်သူၣ်ပာ်သးဘၣ် တၢခံသၢကဲထီၣ်လိာ်သးသုဘြိၤယါန့ၣ်လီၤနီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ အဝဲန့ၣ် တၢ်ကစီၣ် KIC ပာ်ဖျါန့ၣ်လီၤ. ဆူမဲာ်ညါထံၣ်န့ၣ် အဝဲလၢ စကဲတဲမ့ၢ်နီၤ, စကဲတဲအဝဲတမူ အဝဲန့ၣ် ရဲစခန်းတဖျၢၣ်မ့ၢ်နီၤ, တမူရဲစခန်းလၢအအိၣ်ဝဲဒၣ်ဖဲ ပကတဲလဲၣ် ကလံၤအကျဲမုၢ်ခိၣ်န့ၣ် အဝဲ ပထံၣ်ဘၣ်လၢအဝဲန့ၣ် NLA National Liberation Army သ့ၣ်တဖၣ်နုာ်လီၤဒုးဝဲဒၣ် အဝဲပယီၤအပၢၤကီၢ်အသုးဟီၣ်ကဝီၤဒီးမၤန့ၢ်ဝဲဒၣ် တၢ်စုကဝဲၤကျိ 15 ခိၣ်န့ၣ်လီၤ. ယတတဲလၢၤလၢ ခီပညီန့ၣ် ခီပညီယတတဲဖျါထီၣ်လီၤတံၢ်လီၤဆဲးလၢအဝဲန့ၣ် ကဲထီၣ်ကန့ၣ်လီၤ လဲၤကန့ၣ်လီၤ. အဝဲန့ၣ်ဟီဒီးယတတဲဖျါလၢၤဘၣ်နီၤ, အဝဲန့ၣ်ကွဲးလီၤဒၣ်ဖဲမဟါတခီန့ၣ်လီၤ. အဃိသတးန့ၣ်န့ၣ် လၢတနံၤညါအံၤဒီးတဂီၤညါအံၤဒီးခဲအံၤန့ၣ် အဝဲ ယတဲန့ၢ်သု လၢကညီကျိာ်လီၤမ့ၢ်နီၤ, နပယီၤကျိာ်ဒုးအိၣ်ပာ်လၢာ်လံမ့ၢ်နီၤ. အဃိသတးန့ၣ် ပှၤလၢနၢ်ပၢၢ်ပယီၤသ့ၣ်တဖၣ်ဒီး နလဲၤဖးဖဲ KIC အတၢ်ကစီၣ်အပူၤ ဒီး မ့ၢ်ပှၤလၢနၢ်ပၢၢ်ပယီၤစ့ၢ်ကီးန့ၣ် လၢအဝဲတမူတၢ်ဂ့ၢ်န့ၣ် လဲၤဖးစ့ၢ်ကီးဖဲ ခေတ်သစ် Media အတၢ်ကစီၣ်အပူၤန့ၣ် အိၣ်ဝဲဒၣ်ဖဲန့ၣ်ခဲလၢာ်ခဲဆ့လီၤ. အဒိကျိန့ၣ် ပှၤမၤန့ၢ်အီၤပှ့ၤခိၣ်လဲၣ်, ဒီးန့ၢ်ဝဲဒၣ်ကျိအမံၤန့ၣ် တၢ်မနုၤလဲၣ်, တၢ်ကွဲးအလီၤတံၢ်လီၤဆဲး ဒီးသုးရ့ၣ်သုးထံသုးက့မတၤလဲၣ်န့ၣ် အိၣ်ခဲလၢာ်လီၤ. ဒီးပှၤလၢဒုးတၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် ပကတဲလၢ PDF န့ၣ် သုးရ့ၣ်မတၤလဲၣ်, KNLA သုးရ့ၣ်မတၤလဲၣ်န့ၣ် အိၣ်ခဲလၢာ်လီၤ. ဘၣ်ဆၣ်ဒီးလၢ အဝဲ ခီဒုဒီး ပကတဲဒၣ်လၢ အဆိးလၢပှၤကညီကနၢ်ပၢၢ်, ပကတဲဒၣ်လၢအဖုၣ်လၢပှၤကညီနၢ်ပၢၢ်သ့ဝဲဒၣ်အဂီၢ်န့ၣ်လီၤ. တၢ်ဘျုး. ဖဲလဲၣ်မး တၢ်ဒိၣ်နပှၤ လဲၤလံဒီး